ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤထီၣ် 8 သီ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤကတဲဘၣ်တၢ်ကစီၣ်ခိၣ်တီအိၣ်ဒီးဝဲလွံၢ်ထံၣ်နီၤ. တၢတထံၣ်န့ၣ် ဘၣ်ဃးလၢတၢ်ခးလီၤတဲဝဲဒုးသုးမီၤစိရိၤအကဘီယူၤဖဲ ကရံၣ်နံၤကီၢ်စဲၣ်ဖဲဖးစီမ့ၢ်နီၤ. မ့ၢ်ဝဲဒၣ်ကဘီယူၤန့ၣ် MI-17 မ့ၢ်နီၤ. ပှၤနီၣ်ကဘီယူၤဖိန့ၣ် အမံၤမ့ၢ်လၢ မိုးစည်သူကြိုင် နီၤ, သံဝဲနီၤ တၢ်ကစီၣ်ပာ်ဖျါတခါ. ခံခါတခါန့ၣ် မ့ၢ်ဝဲလၢသုးက့လွံၢ်န့ၣ် ဖဲပဲၣ်ဒဲး ဒုၣ်ဒါသုးမီၤစိရိၤအသုးကလၢၤ ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ်န့ၣ် အတၢ်ဂ့ၢ်ပိာ်ထွဲမ့ၢ်နီၤ. မ့ၢ်ဝဲဒၣ်လၢသုးခိၣ်မူဂ့ၤနီၤ တဲလီၤဝဲလၢ အကစၢ်တၢ်ကစီၣ်ပာ်ဖျါက့ၤမ့ၢ်နီၤ. သၢခါတခါန့ၣ်မ့ၢ်လၢ ဒုၣ်ဒါအိၣ်ဆီလီၤအသးဖဲ မုၢ်ကျိၤဝဲၤကွာ်တၢ်သမံသမိးတြဲၤ တၢ်နုာ်လီၤခးရှဲပျီကွံာ်ဝဲဒၣ် ဒဝဲၢ်နီၤ, သုးက့လွံၢ်လီၢ်ကဝီၤခဲလၢာ်လီၤနီၤ. တီနီၢ်ကစၢၢ်ခီၣ်ထံးနီၤ တၢ်ဒ်အံၤန့ၣ် ဒုၣ်ဒါသုးမီၤစိရိၤသံဝဲအါအါဂီၢ်ဂီၢ်နီၤ. ဒီးခဲအံၤမၤပှဲၤထီၣ်က့ၤအသုးဂံၢ်ဘါတၢ်ကစီၣ်ပာ်ဖျါနီၤ. တဲဝဲဒၣ် ဖးစီဒုးနီၤ ပစ်ချခံရသည့် စစ်ကောင်စီ၏ MI-17 ရဟတ်ယာဉ်မှူးနီၤ ဗိုလ်မှူး မိုးစည်သူကြိုင် သေဆုံး ခီပညီ ပှၤနီၣ်ကဘီယူၤဖိန့ၣ် မံၤလၢ မိုးစည်သူကြိုင် နီၤ အသံဝဲနီၤ. ဝဲဒၣ်ကရံၣ်နံၤကီၢ်စဲၣ်နီၤ ဖဲဖးစီကီၢ်ဆၣ်အကိပူၤ ဖဲကရံၣ်နံၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ခးလီၤတဲာ်ဝဲဒၣ်ဒုၣ်ဒါသုးမီၤစိရိၤ MI-17 အသုး ကဘီယူၤ helicopter တဘ့ၣ်န့ၣ်မ့ၢ်နီၤ ပှၤနီၣ်ကဘီယူၤဖိန့ၣ် အမံၤဝဲဒၣ်လၢ မိုးစည်သူကြိုင် နီၤ သံဝဲဒၣ် အဝဲဒၣ်တၢ်ကစီၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးခိၣ် မိုးစည်သူကြိုင် န့ၣ် မ့ၢ်ဝဲဒၣ်စံၣ်လီၤဝဲဒၣ် ဒုၣ်ဒါဖၠၣ်စိမိၤကၠိလၢ DSA န့ၣ် အနီၣ်ဂံၢ် 47 နီၤ. ဒီးအဝဲန့ၣ် အိၣ်ထီၣ်က့ၤဝဲဒၣ် သံဝဲလီၤန့ၣ် အိၣ်ထီၣ်ဝဲအမါတဂၤဒီးအဖိမုၣ်ဖိတဂၤနီၤ အိၣ်ထီၣ်က့ၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးခိၣ်တဂၤန့ၣ် လၢ အောင်ဆန်းစုကြည် ပၢတၢ်အစိၤနီၤ လၢ NLD အဖါတံၢ်ပၢတၢ်အစိၤန့ၣ်နီၤ ပဝဲန့ၣ် မ်ဆှၢဝဲဒၣ်ကဘီယူၤနီၤ. ခီပညီ အောင်ဆန်းစုကြည် သ့ၣ်တဖၣ်မ့ၢ်လဲၤတၢ်က့ၤတၢ်ကဒံကဒါန့ၣ် အဝဲန့ၣ် မ့ၢ်ဝဲလၢပှၤနီၣ်ဆှၢကဘီယူၤဖိတဂၤ. ဘၣ်ဆၣ်န့ၣ် အနီၣ်ဆှၢကဘီယူၤဖိနာ်က့န့ၣ် ပှၤဟ့ၣ်အတၢ်ကလုၢ်လၢ မ့မ့ၢ် အောင်ဆန်းစုကြည် န့ၣ် တဘၣ်ဟ့ၣ်တၢ်ယူးယီၣ်ဘၣ်နီၤ ခီပညီနီၤ. ဘၣ်ဟ့ၣ်တၢ်ယူးယီၣ်ဘၣ်, တဘၣ်ကိးလၢအဝဲဒၣ် အတိုင်ပင်ခံပုဂ္ဂိုလ် ဘၣ်နီၤ. ကန့ၣ် ပှၤဟ့ၣ်တၢ်ကလုၢ်ယဲန့ၣ် ဘၣ်ဆၣ်သနာ်က့ အဝဲန့ၣ် ဟ့ၣ်ဝဲတၢ်ယူးယီၣ်လၢဝဲဒၣ် အောင်ဆန်းစုကြည် နီၤ တၢ်ကစီၣ်ပာ်ဖျါန့ၣ်. ဘၣ်ဆၣ်သနာ်က့န့ၣ် ပှၤဝဲအံၤန့ၣ် တုၤ အဝဲဒၣ် မင်းအောင်လှိုင် သိမ်းဝဲဒၣ်အာဏာဝံၤလီၢ်ခံ ဘၣ်ဆၣ်သနာ်က့န့ၣ် အဝဲန့ၣ်ဟးထီၣ်ဝဲလၢ မင်းအောင်လှိုင် အစုဒုၣ်စုတီၤဖီလာ်တန့ၢ်ဘၣ်နီၤ. တၢ်ကစီၣ်ပာ်ဖျါယဲန့ၣ်လီၤနီၤ. ပှၤခးလီၤတဲာ်ဝဲဒၣ် ဒုၣ်ဒါသုးမီၤစိရိၤကဘီယူၤဒုးသုးတဘ့ၣ်ပူၤန့ၣ် တၢ်သံဝဲတၢ်ခဲလၢာ်န့ၣ် အိၣ်ဝဲဃိးဂၤနီၤ မ့ၢ်လၢကရံၣ်နံၤသုးမုၢ်ဒိၣ်ပာ်ဖျါလံလီၤနီၤ. ကဘီယူၤလၢ MI-17 တဘ့ၣ်န့ၣ် အဝဲအိၣ်ယူၤထီၣ်ဝဲလၢ နေပြည်တော် မ့ၢ်နီၤ. ယူၤထီၣ်လၢ နေပြည်တော် ကဘီယူၤသန့လၢ အ့လးကဘီယူၤသန့နီၤ. ဒီးဟဲဆှၢဝဲဒၣ်တၢ်အီၣ်တၢ်အီတဂၤ ဆှၢဝဲတၢ်အီၣ်တၢ်လၢကရံၣ်နံၤကီၢ်စဲၣ်ဖဲ ဖးစီန့ၣ်နီၤ. ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဒီးဖဲန့ၣ်ခံဖျၢၣ်န့ၣ် ကန့ၣ်အဃိန့ၣ် ဟဲဝဲအဆၢကတီၢ်န့ၣ် တၢ်ခးန့ၣ် လီၤတဲာ်ဝဲဒၣ်ဒီး ဟးဂီၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခီပညီပှၤဟဲဒိးပှၤဃီအီၤန့ၣ် တီဒီးတၢ်ဖိတၢ်လံၤတၢ်အီၣ်တၢ်အီန့ၣ် န့ၣ်ဒံးဧါ. ကွဲးဖျါန့ၣ်ကွဲးကမ့ၢ်နီၤ. ဒီးဒုၣ်ဒါသုးမီၤစိရိၤ ကဘီယူၤသ့ၣ်တဖၣ်န့ၣ် အပှ့ၤဘၣ်လၢ MI-17 န့ၣ်မ့ၢ်နီၤ. ကဘီယူၤသ့ၣ်တဖၣ်န့ၣ် အပှ့ၤလၢ American dollar န့ၣ် လီၤတဲာ်ဝဲဒၣ် 16 ကကွဲၢ်ညါနီၤ. ကန့ၣ်အဃိန့ၣ် အကဘီယူၤန့ၣ် ပှ့ၤဝဲဒၣ်ကဘီယူၤသ့ၣ်တဖၣ်လၢ MI-17 န့ၣ် အဘ့ၣ်အိၣ်ဝဲဒၣ်အဘ့ၣ် 20 နီၤ. တၢ်ဘ့ၣ် 20 ကျါန့ၣ် ပှၤခးလီၤတဲာ်အတၢ်န့ၣ် အိၣ်ဝဲဒၣ် နွံဘ့ၣ်လံနီၤ. ဘၣ်ဃးလၢ MI-17 န့ၣ် MI-17 န့ၣ်မ့ၢ်နီၤ. ပှၤခးလီၤတဲာ်တၢ်အိၣ်က့ၤဒီး ကၢ်လီၤယူၤဝဲတၢ်လီၤတဲာ်အိၣ်ခဲလၢာ်မ့ၢ်နီၤ. ကန့ၣ်အဃိန့ၣ် တၢ်ကဘီယူၤန့ၣ် အိၣ်ထီၣ်က့ၤဝဲ 13 ဘ့ၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢကဘီယူၤ 13 ဘ့ၣ်အကျါန့ၣ် တၢ်လၢသူအီၣ်ဝဲသ့န့ၣ် တၢ်ကအိၣ်ထီၣ်က့ၤလၢထဲနွံဘ့ၣ်လီၤနီၤ. ဒီးအဝဲသၢဘ့ၣ်ဃုဘ့ၣ်န့ၣ် လၢဘၣ်လၢ ဘၣ်စံၣ်က့ၤဝဲဖၢမုၢ်မ့ၢ်နီၤ. အဝဲဒၣ်တၢ်ကစီၣ်နီၤမီၢ်လံမ့ၢ်နီၤ ဒုၣ်ဒါသုးမီၤစိရိၤန့ၣ် အဝဲ အကဘီယူၤလၢတၢ်ဟးဂူာ်ဟးဂီၤ စဲးဟးဂူာ်ဟးဂီၤ မ့ၢ်လၢကယၤမတၤ တကွၢ်လၢတၢ်ဟးဂီၤသ့ၣ်တဖၣ်မ့ၢ်နီၤ ဖျိးလီၤဝဲဒၣ်တက့တက့ဘျီန့ၣ် တီ အဝဲဒၣ်ရၡါကဘီယူၤဟဲတီန့ၢ်ဝဲဘျီန့ၣ် က့ၤပျ့ၢ်ဝဲလၢရၡါကီၢ်မး အတလဲၤယူၤဝဲလၢရၡါကီၢ်ကဘီယူၤဒီဘ့ၣ်ယံၤဘၣ်နီၤ အဝဲဒၣ်က့ၤကၠီဝဲလၢထီၣ်ဖိလံၤဒီးကပျ့ၢ်ဒီး ကဟဲက့ၤထီၣ်ကဒါဝဲဖဲအဝဲဒၣ်ကီၢ်ပယီၤန့ၣ်မ့ၢ်နီၤ အဝဲန့ၣ်တၢ်ကစီၣ်ပာ်ဖျါန့ၣ် ထံၣ်ဘၣ်လံမ့ၢ်နီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤကဘီယူၤဒ်သိးပှၤတဲန့ၣ် တၢ် ဘၣ်လၢ MI-17 န့ၣ် ကဘီယူၤလၢအယူၤလၢချ့လၢအဖှံယံၤမ့ၢ်နီၤ. တမ့ၢ်လၢခဲအံၤတဘျုးဘၣ် တခါအံၤ ကဘီယူၤခီန့ၣ် ကဘီယူၤအပှၤဒိၣ်ယံၤမ့ၢ်နီၤ. တဲဝဲဒၣ် 16 ကကွဲၢ်မ့ၢ်နီၤ dollar 16 သန်းမ့ၢ်နီၤ. အမေရိကန် dollar 16 သန်းလၢအဝဲဒၣ် စ့ dollar မ့ၢ်နီၤ. မ့ၢ်စ့ပယီၤဒီးကလီၤတဲာ်ဆၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ပာ်ဖျါက့ၤဘၣ်လၢပှဲၤမ့ၢ်နီၤ သုးခိၣ်တဂၤန့ၣ်တၢ်သံ, သံဝဲဒီးသုးခိၣ်တဂၤဖဲန့ၣ် အမံၤအသၣ်ဒီးတသ့ၣ်ညါဒံးဘၣ်နီၤ, သ့ၣ်ညါလၢပှၤနီၣ်ကဘီယူၤဖိန့ၣ် မံၤလၢ မ့ၢ်လဲၣ် အမံၤမ့ၢ်ဝဲဒၣ်လၢ မိုးစည်သူကြိုင် နီၤ, ပှၤနီၣ်ကဘီယူၤဖိန့ၣ် စံၣ်လီၤဝဲဒၣ် ဖၠၣ်စိမိၤကၠိလၢ DSA န့ၣ် အဝဲဒၣ် 47 ဝီတဝီ, သံဝဲလီၤဒီး အိၣ်ဒၣ်ဝဲဒၣ်အမါတဂၤဒီး အဖိမုၣ်ဖိတဂၤဒီး ကွၢ်လၢအညၣ်တကဘီၣ်န့ၣ်နီၤ, အဖိမုၣ်ဖိတဂၤ, ဖိမုၣ်ဖိဒံးလီၤဒီး ဖိမုၣ်တဒိၣ်ဒံးဘၣ်ဝဲဒၣ်နီၤ. အဝဲအံၤမ့ၢ်တၢ်ကစီၣ်ပာ်ဖျါက့ၤဝဲလၢပှဲၤတဲပၠးမိၢ်ပှၢ်သရၣ်သမါန့ၣ်လီၤနီၤ. ဒီးယကစးတဲဒၣ်လၢဘၣ်ဃးလၢသုးက့လွံၢ်တၢ်ဒုး ဖဲပဲဒဲးနီၤ, ဖဲတနီသရံၣ်ကီၢ်ဒိၣ်ပဲဒဲးအတၢ်ဒုးမ့ၢ်နီၤ, ပဝဲဒၣ် KNLA PDF သုးပာ်ဖှိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢအပှဲၤနီၤ, တနီသရံၣ်ကီၢ်ဒိၣ်နီၤ ဖဲသရက်ချောင်းကီၢ်ဆၣ်ဖဲပဲဒဲးသဝီ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ပဝဲဒၣ် KNLA ကၠဲၣ်ထူၣ်ဖဲသုးမုၢ်ဒိၣ်သုးပာ်ဖှိၣ် ဒီးနီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ် ဖဲတနံၤညါအံၤ လါမ့ၤ 8 သီနီၤ ဂီၤခီန့ၣ် ထီၣ်ရှဲလဲမၤပျီန့ၢ်က့ၤဝဲခဲလၢာ်န့ၣ် မ့ၢ်လၢသုးရ့ၣ်ခိၣ် 27 သုးရ့ၣ်ခိၣ်စီၤမူဂ့ၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ပဲဒဲးဒုၣ်ဒါသုးမီၤစိရိၤအသုးကရၢအံၤနီၤ မ့ၢ်ဝဲ ပှၤစးထီၣ်လဲၤခးလၢလါမ့ၤထီၣ် 5 သီနီၤ, ဂီၤခီ 6 နၣ်ရံၣ်န့ၣ် တၢ်စးလဲၤထီၣ် တၢ်လဲၤစးထီၣ်လဲၤခးဝဲအဃိဒီး 4 သီကတီၢ်ကိးပူၤန့ၣ် ဖဲတနံၤညါအံၤ လါမ့ၤ 8 သီ ဂီၤခီ 8 နၣ်ရံၣ် 15 မံးနံးန့ၣ် တၢ်ထီၣ်ရှဲလဲမၤပျီန့ၢ်ဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤဝဲအံၤန့ၣ် တၢ်နုာ်လီၤခးကတံာ်တာ်ဝဲဒၣ် 4 သီမးနီၤ. ဒီးဒုၣ်ဒါသုးမီၤစိရိၤတဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်နီၤ. ဒီးဒုၣ်ဒါသုးမီၤစိရိၤတဖၣ်န့ၣ် သူဝဲဒၣ်ကဘီယူၤဒုးသုးလၢ K8W နီၤ jet fighter ဒီး MI2 နီၤ MI2 အဝဲဒၣ်ကဘီယူၤ helicopter သ့ၣ်တဖၣ်န့ၣ် ဟဲခးလီၤတၢ် ဒီး တလီၤမ့ၣ်ပိၢ်အိၣ်ဝဲဒၣ်န့ၣ်နီၤ, သုးခိၣ်ဒိၣ် သုးရ့ၣ်ခိၣ် 27 သုးခိၣ်စီၤမူဂ့ၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးန့ၣ်ကဲထီၣ်ဖးဆူၣ်ညါဒၣ်, ဒီးဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤတၢ်ကိးမုၢ်နံၤစ့ၢ်ကီးလီၤနီၤ. ဒီးလၢပဝဲဒၣ် KNLA ကၠဲၣ်ထူၣ်ဖဲသုးမုၢ်ဒိၣ်တဖၣ်နာ်က့န့ၣ် ကထီၣ်သ့ဝဲဒၣ်လၢဆၢဆ့လဲၣ်ဂ့ၤန့ၣ် ထီၣ်သ့တသ့ဘၣ်နီၤ. ခီမ့ၢ်ကွၢ်ဝဲလၢတၢ်ဘၣ်ဒိဘၣ်ထံး သုတအိၣ်အါက့ဘၣ်ကန့ၣ် ကန့ၣ်အသိးန့ၣ် အဝဲဒၣ်ကွၢ်လၢတၢ်အိၣ်သးဖီခိၣ်န့ၣ် ဟံးဝဲတၢ်ဆၢကတီၢ်တကဲးဒီး ထီၣ်သ့ဝဲန့ၣ် တ့ထီၣ်ဝဲ 4 သီန့ၣ်လီၤနီၤ. တၢ်လဲၤထီၣ်သ့လၢသုးမီၤစိရိၤအသုးကလၢၤန့ၣ် ဖီၣ်သမူန့ၢ်ဝဲဒၣ်သုးမီၤစိရိၤန့ၣ် 22 ဂၤမးနီၤ. တၢ်ကစီၣ်ပာ်ဖျါမ့ၢ်ဝဲတဲပၠးဝဲလၢ တဲလၢအဂၤ 20 ဘျဲၣ်မးနီၤ. သ့န့ၢ် ဖီၣ်သမူန့ၢ် 22 ဂၤဒီး တၢ်ဟံးန့ၢ်ဝဲဒၣ် တၢ်စုကဝဲၤန့ၣ် 20 ဘျဲၣ်ကနီၤ. ဒီးပဝဲဒၣ် KNLA န့ၣ် PDF သုးပာ်ဖှိၣ်တဖၣ်နာ်က့န့ၣ် လုၢ်ထီၣ်သးမူထံကပီၤကလုာ်အိၣ်ဝဲခံဂၤစ့ၢ်ကီးန့ၣ် သုးခိၣ်ဒိၣ် သုးရ့ၣ်ခိၣ်စီၤမူဂ့ၤစံးဝဲစ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်တန့ၢ်ဘၣ်နီၤ. အသုးကျိၤဟဲထီၣ်တန့ၢ်ဘၣ်ကန့ၣ်အဃိန့ၣ် ပဝဲဒၣ် KNLA ကၠဲၣ်ထူၣ်ဖဲသုးမုၢ်ဒိၣ်သ့ၣ်တဖၣ် လဲၤအိၣ်ကးဘူးတံၢ်ဝဲဒၣ်ဒီးသုးကလၢၤကပၤဒီး ကွၢ်လၢတၢ်အိၣ်သးဖီခိၣ်ဒီး ထီၣ်ခးဝဲန့ၣ်လီၤနီၤ. ထီၣ်ခးဝဲတဘျီန့ၣ် ဒုၣ်ဒါသုးမီၤစိရိၤန့ၣ် ဖီၣ်သမူဝဲ 22 ဂၤနီၤ. ဒီးန့ၢ်ဝဲတၢ်စုကဝဲၤ အါဂီၢ်စ့ၢ်ကီးဒီး လဲၤပာ်လီၤဝဲတၢ်စုကဝဲၤန့ၣ် 22 ဂၤ, ဒီးပှၤထံၣ်ဝဲဒၣ် အဃ့ၢ်ထီၣ်ကွံာ်ဝဲဒၣ်န့ၣ် လွံၢ်ဂၤနီၤ. အဃ့ၢ်ဖျိးပူၤကွံာ်ဝဲဒၣ်န့ၣ် လွံၢ်ဂၤနီၤ. တၢ်လၢပှၤတထီၣ်ရှဲလဲဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤကိးပူၤလီၤန့ၣ် ထံၣ်ဝဲဒၣ်အစိၤန့ၣ် အိၣ်ဒၣ်လွံၢ်ဂၤစ့ၢ်ကီးန့ၣ်လီၤနီၤ. ပဲဒဲးဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဆီလီၤသးလၢဝ့ၢ်တကူၣ်ဒီးဒဝဲၢ်ဘျံးကီၢ်ရ့ၣ်ဒီးကီၢ်သီနီၤ. ကျဲမုၢ်ဖးဒိၣ်ခိၣ်နီၤ မ့ၢ်လၢ နီၣ်ဂံၢ် 8 ဖံးဒီးဆူကျဲမုၢ်ဖးဒိၣ်အခိၣ်မးနီၤ. ကန့ၣ်အဃိန့ၣ် အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်တွဲဃုာ်သးဒီးပျူစောထီးနီၤ. အနီၣ်ဂံၢ်ဒီတဝီန့ၣ် ကအိၣ်ဝဲပှၤဂၤ 46 ဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤအသုးကလၢၤအဝဲန့ၣ် မ့ၢ်လၢသယဲၢ်ဆၢကီၢ်ဆၣ် အလီၢ်ကဝီၤန့ၣ် တၢ်ရ့ဒိၣ်လၢဒုၣ်အဝဲဒၣ် အစခါဖးဒိၣ်တဖျၢၣ်မးနီၤ. အဝဲကဲဝဲဒၣ်လၢထံကျါတကပၤန့ၣ် အဝဲဒၣ် အကျဲတဘိယမး အိၣ်ခိးဝဲတၢ်ဘံၣ်တၢ်ဘၢယၤန့ၣ်အဃိန့ၣ် ဒီးလၢဘျံးကီၢ်ရ့ၣ်ပလီဒီးလၢပလီၢ်တကပၤန့ၣ် အကၠီၤစုၤလၢသးအိၣ်ဒၣ်အတၢၣ် 10 ဃၣ်ဃၣ်န့ၣ်လီၤနီၤ. အဝဲန့ၣ်မ့ၢ်ဒၣ် ပဲဒဲး အဒုၣ်ဒါသုးမီၤစိရိၤအသုးကလၢၤ အတၢ်ကစီၣ်တၢ်ဂ့ၢ်ပိာ်ထွဲအလၢပှဲၤ တဲပၠးဘၣ်မိၢ်သးသမါန့ၣ်လီၤနီၤ. ဒီးယကစးတဲပၠးဘၣ်ဒီး လၢအဝဲဒၣ် သုးက့လွံၢ်နီၤ. တဲသုးက့လွံၢ်လီၢ်ကဝီၤန့ၣ် ကဲဝဲဒၣ်လၢ မုၢ်ကျိၤဝဲၤကွာ် မုၢ်ကျိၤဝဲၤကွာ်ဝဲဒၣ်အဝဲၤလီၢ် တၢ်မၤတတီၤမးနီၤ. ဒုၣ်ဒါသုးမီၤစိရိၤအိၣ်ဆီသးဖဲန့ၣ် အိၣ်ဒီးဂ့ၤစခါနီၣ်လီၤဒီးန့ၣ် တၢ်ခါမ့ၢ်လၢ PDF နီၤ. တကွဲးဖျါလၢပဝဲဒၣ် KNLA မး PDF သုးဖိသ့ၣ်တဖၣ်လဲၤနုာ်လီၤခးဝဲဒၣ် ဒွဲၣ်အူကွံာ်ဝဲဒၣ်အလီၢ်အကျဲနီၤ. တၢ်ကစီၣ်ပာ်ဖျါနီၤ. မ့ၢ်ဒၣ်လၢယ့ၤဖၠူၤကီၢ်ဆၣ်နဘူးလဲၣ်လီၢ်ကဝီၤနီၤ, ဒဝဲၢ်မ့ၢ်ဝဲဒၣ်လၢတၢ်ကူၣ်လဲၤမၤကၤမး စီးပွားရေးဇုန် မးနီၤ တၢ်ကူၣ်လဲၤမၤကၤဝဲဒၣ်အဝဲၤလီၢ် ခိၣ်သ့ၣ်တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤဆီလီၤအသးန့ၣ် အိၣ်ဒီးတၢ်သမံသမိးတြဲၤတၢ်လီၢ်တတီၤန့ၣ် ပဝဲဒၣ် PDF နီၤ ကမျၢၢ်တၢ်သူၣ်မံသးသ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်န့ၣ် ဒီးအကင်းစခန်းသ့ၣ်တဖၣ်န့ၣ် ဘျုးအူဝဲကျါဃံကျါန့ၣ် ယ့ၤဖၠူၤကီၢ်ဆၣ် ကမျၢၢ်တၢ်သူၣ်ပာ်ဖှိၣ်သ့ၣ်တဖၣ်မ့ၢ်လၢ R0 PDF နီၤ စံးဝဲဒၣ်န့ၣ်လီၤ. နဘူးလဲၣ် ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤအသးဖဲ ဒဝဲၢ်နီၤ ဒဝဲၢ်ဝဲဒၣ် တၢ်ကူၣ်လဲၤမၤကၤအဝဲၤလီၢ်ခိၣ်သ့ၣ်ကိးလၢ ယ့ၤနဲၣ်စကၣ်နီၤ မ့ၢ်ဝဲလၢ ထံကဘီသန့လၢအယိာ်နီၤ တၢ်လီၢ်တတီၤန့ၣ် အိၣ်ဆီလီၤအသးဖဲန့ၣ်အဃိန့ၣ် အိၣ်ဒီး ရဲကင်းစခန်း န့ၣ် ဒုၣ်ဒါသုးမီၤစိရိၤတၢ်သမံသမိးတြဲၤ တၢ်လီၢ်သ့ၣ်တဖၣ်စးထီၣ်လၢလါမ့ၤ 5 သီဂီၤခီန့ၣ် တၢ်လဲၤနုာ်လီၤခးဝဲဒၣ်န့ၣ် ပာ်ဖျါဝဲန့ၣ်လီၤ. ဒီးဒုၣ်ဒါသုးမီၤစိရိၤန့ၣ် နာ်က့တၢ်သံတၢ်ဘၣ်ဒိဘၣ်ထံးအိၣ်ဝဲ အါဂီၢ်စ့ၢ်ကီးန့ၣ်လီၤ. တၢ်မ့ၢ်လၢအနီၣ်ဂံၢ်တၢတခွးနီၢ်ဒွးဃီန့ၣ် တၢ်တသ့ၣ်ညါဝဲဒံးဘၣ်နီၤ. ဖဲဒဝဲၢ် တၢ်ကူၣ်လဲၤမၤကၤအတၢ်လီၢ်တတီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးအံၤမးနီၤ ပှၤလဲၤနုာ်လီၤဒွဲၣ်အူဝဲကျါဃံဘျီန့ၣ် မ့ၢ်ဝဲလၢသုးကရၢန့ၣ် R0 PDF မး ပှၤမူဘၣ်တၢ်ရၤစံးဝဲအသိးသ့ၣ်ညါလီၤနီၤ. တၢ်လဲၤနုာ်လီၤခးဝဲဒုၣ်ဒါသုးမီၤစိရိၤဝဲၤလီၢ်ခံ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အတၢ်သံတၢ်ဘၣ်ဒိဘၣ်ထံးဂီၢ်န့ၣ် အိၣ်ဘၣ်ဆၣ်နာ်က့ နီၣ်ဂံၢ်တၢတသ့ၣ်ညါဒံးဘၣ်နီၤ. မ့ၢ်ဝဲလၢတၢ်လဲၤနုာ်ခးဝဲန့ၣ် ယ့ၤဖၠူၤကီၢ်ဆၣ်ကမျၢၢ်တၢ်ဒီသဒၢမံၤတကိးလၢ R0 PDF နီၤ PDF ပာ်ဖှိၣ်မၤသကိးဝဲဒၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်ဒီး ဂုၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤ. မ့ၢ်ဝဲဒၣ်သုးက့လွံၢ်လီၢ်ကဝီၤတၢ်ဒုးကစီၣ်တဖိတဘိယံၤမးနီၤ. ခဲအံၤသုးက့လွံၢ်တၢ်ဒုးကစီၣ်န့ၣ် အိၣ်ဝဲဒၣ် ဘူးဘူးဖိယလီၤနီၤ ကျၢၢ်ဒုးကျၢၢ်ဒုးလီၤနီၤ. တမ့ၢ်လၢထီၣ်သ့ဝဲဒၣ် ခူသ့န့ၢ်ဝ့ၢ်ဘၣ်ဆၣ်နာ်က့န့ၣ် အဝဲ တၢ်ဟူးတၢ်ဂဲၤန့ၣ် အိၣ်ဝဲဒၣ်ကျၢၢ်ဒုးကျၢၢ်ဒုးလီၤမးနီၤ. ယတဲဘၣ်ဝဲဒၣ်လၢဘၣ်ဃးလၢကီးတရံးနီၤ, ကီးတရံး အဝဲဒၣ်တီနီၢ်ကစၢၢ်ခီၣ်ထံးမးနီၤ, တၢ်ဒုးန့ၣ် ကဲထီၣ်ဝဲဒၣ်အိၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ် အါဂီၢ် ဘၣ်ဆၣ်သနာ်က့ခဲအံၤန့ၣ် အဝဲဒၣ်မၤအါထီၣ်အသုးဂံၢ်ဘါနီၤ. တၢ်ကစီၣ်ပာ်လီၤတၢ်သံဖးအါညါနီၤ, တၢ်သံန့ၣ် 300 ဘၣ်ဒိ 600 န့ၣ် တၢ်နီၣ်ဂံၢ်အိၣ်ဒီး 1000 ဒီးဘၣ်ဒိကကၠီလိာ်ဒီးမးနီၤ. ကညီကီၢ်စဲၣ်နီၤ ဝဲကီးတရံးဝ့ၢ် အဂီၤထံးန့ၣ်မ့ၢ်လၢ အဝဲဒၣ်တီနီၢ်ကစၢၢ်ခီၣ်ထံးမးနီၤ, တၢ်လီၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်ကိးမုၢ်နံၤဒဲးအဃိန့ၣ် အိၣ်ဝဲဒၣ်အဂ့ၢ်န့ၣ် မ့ၢ်လၢဘီၣ်သိၣ်ဝါသုးကျိၤခိၣ် စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. စးထီၣ်လၢလါအ့ဖြ့ၣ် 12 သီနီၤ, တၢ်ဒုးစးထီၣ်ဝဲအဃိန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲတၢ်ထီၣ်ဒုးမၤလၢ အောင်ဇေယျ မး အောင်ဇေယျ operation န့ၣ်နီၤ, ယုၢ်ဝဲမံၤယါန့ၣ်အဃိန့ၣ် မၤလၢကီၢ် တၢ်ထီၣ်ဒုးမးနီၤ. ကန့ၣ်သုးကျိၤဟဲနုာ်လီၤအဃိန့ၣ် ဘၣ်တိသရၣ်ဂီၢ်ဒီးပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘီၣ်သိၣ်ဝါသုးကျိၤခိၣ် သုးကျိၤခိၣ်ခံဂၤတဂၤ မံၤလၢ သုးခိၣ်ကၠီၤဟဲအံၤနီၤ. ဒုၣ်ဒါသုးမီၤစိရိၤတကပၤန့ၣ် တဲဒၣ် အတၢ်သံတၢ်ဘၣ်ဒိဘၣ်ထံးအိၣ်ကိးမုၢ်နံၤဒဲးလီၤနီၤ. ဘၣ်မနုၤလဲၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲတမ့ၢ်လၢအလီၢ်ကျဲဘၣ်နီၤ, တမ့ၢ်လၢအလီၢ်ကျဲအဃိန့ၣ် တၢ်လီၢ်တၢ်ကျဲဒီးသ့ၣ်ညါဘၣ်. ကန့ၣ်အဃိန့ၣ် ဝဲဒၣ်ဃီပလီၢ်ပကျဲအဃိန့ၣ်ဒီး ပအိၣ်ခိးလီၤအဃိဒီး ပယါဒီးသံဝဲကိးမုၢ်နံၤနီၤ. စးထီၣ်လၢလါမ့ၤ 7 သီတၢ်ဒုးကတီၢ်ကိးပူၤန့ၣ် ဒုၣ်ဒါသုးမီၤ စးထီၣ်လၢ အဟဲထီၣ်ဝဲတၢ်ဒုးမးနီၤ, အသုးကျိၤထီၣ်န့ၣ် တုၤလၢလါမ့ၤဖဲမဟါတနံၤ 7 သီန့ၣ် ပာ်မနီၣ်ဝဲဒၣ်ဒုၣ်ဒါသုးမီၤစိရိၤ တၢ်သံဝဲ 300 ဘျဲၣ်နီၤ, ဒီးဘၣ်ဒိဝဲဒၣ် 600 ဘျဲၣ်အိၣ်ဝဲဒၣ်န့ၣ်နီၤ, ပဝဲဒၣ် KNLA နီၤ သုးပာ်ဖှိၣ်သုးကျိၤ တကပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်ဂီၢ်အိၣ်ဝဲဒၣ် 20 နီၤ, ဒီး 20 ဘျဲၣ်နီၤ 20 ကျော်မးနီၤ. ဒီးလၢအဘၣ်ဒိဝဲဒၣ်န့ၣ် အိၣ် 60 ဘျဲၣ်စ့ၢ်ကီးန့ၣ် ဘီၣ်သိၣ်ဝါသုးကျိၤဝဲဒၣ် သုးကျိၤခိၣ်ခံမ့ၢ်ကၠီၤဟဲတဂၤစံးဝဲအသိး သ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအါအဃိန့ၣ် တၢ်သံတၢ်ဘၣ်ဒိဘၣ်ထံးအါအဃိန့ၣ် ဝဲဒၣ်တၢ်ပာ်ပနီၣ်အီၤဒီးလီၤတံၢ်တန့ၢ်စ့ၢ်ကီးဘၣ်နီၤ. နာ်က့တၢ်ကစီၣ်ပာ်ဖျါလၢတဲသုးခိၣ်ဒိၣ်ကၠီၤဟဲတဲလၢပှၤသံ 300 ဘျဲၣ်နီၤ, ဘၣ်ဒိဝဲဒၣ် 600 ဘျဲၣ်, ဒီးသုးကျိၤန့ၣ် တၢ်ဟဲထီၣ်န့ၣ် ဒ်သိးတၢ်ကစီၣ်ပာ်ဖျါန့ၣ် ပှၤ 1000 မးနီၤ, 500 ဘျီ 1000 န့ၣ် ဘၣ် 1000 မးနီၤ. လၢ 1000 န့ၣ် မ့ၢ်သံ 300 ဘျဲၣ်ဒီး ဘၣ်ဒိဝဲ 600 ဘျဲၣ်ဒီး ကၠီလံမ့ၢ်နီၤ. တၢ်မ့ၢ်အဘၣ်ဒိသ့ၣ်တဖၣ်န့ၣ် ဒုးတၢ်ကဲဒ်ပကန့ၣ်ဘၣ်ဒီးနီၤ, လၢအသံတဖၣ်ဒီး တဲဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဃီန့ၣ် အတၢ်မ့ၢ်ဘၣ်ဒိဘၣ်ထံးနီၤ မ့ၢ်သံ 100 န့ၣ် ဟဲဖျဲးန့ၣ် ဟဲမၤအါပှဲၤထီၣ် 100 မးနီၤ, မ့ၢ်သံ 10 ဒီး ဟဲမၤနုၤအါထီၣ် 10 ဒီး အသုးကျိၤနီၣ်ဂံၢ်န့ၣ် ကအိၣ်ဝဲဒၣ် အဒိ 1000 န့ၣ် 1000 မးမးန့ၣ်မးနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ် 100 မးနီၤ. အမ့ၢ်ဟဲထီၣ်ဘၣ် သုးခိၣ်ကၠီၤဟဲဂီၤစံးဝဲဒၣ် ဒုၣ်ဒါသုးမီၤစိရိၤတလိၣ်ဘၣ် တၢ်မ့ၢ်ဟဲထီၣ် 100 န့ၣ် အသံကသံ 100 လီၤမးနီၤ. အမ့ၢ်ဟဲ 100 ဒီး အတၢ်ကလၢာ် 100 န့ၣ်နီၤ. အဝဲဒၣ် အဂံၢ်အဘါန့ၣ် ဟဲဆှၢထီၣ်အါဖးဆါနာ်က့န့ၣ် ပဝဲသ့ၣ်န့ၣ် ပတပျံၤအီၤဘၣ်နီၤ, မ့ၢ်ဟဲထီၣ်န့ၣ် ပဒုးအီၤ, ပတူၢ်လိာ်ခီဆၢမုၢ်လၢ်မးနီၤ, ဘၣ်န့ၣ် ပှၤဒုးအီၤတၢ်တီအါက့န့ၣ်နီၤ, လၢကီးတရံးဘၣ်န့ၣ် အိၣ်ဝဲလၢဘီၣ်သိၣ်ဝါသုးကျိၤမးနီၤ, လၢကီးတရံး တီနီၢ်ကစၢၢ်ခီၣ်ထံးမးနီၤ, တီနီၢ်ကစၢၢ်တီၤလိၤ လဲၤဆူမၠၣ်ဝတံၤဘၣ်န့ၣ် အိၣ်ဝဲလၢ ခီၣ်ဘရၣ်သုးကျိၤမးနီၤ, ခီၣ်ဘရၣ်သုးကျိၤ ဝံၤနိသုးကျိၤပာ်ဖျါမးနီၤ, ဒီဒူၣ်ယမးနီၤ, ကန့ၣ်အဃိန့ၣ် ပဝဲဒၣ်န့ၣ် ပတဟ့ၣ်အရှုံးက့ဘၣ်နီၤ. ဒီးလၢပှၤလၢ အဝဲဒၣ် စံၣ်တၢ်ဒုးသ့ၣ်တဖၣ်မးနီၤ, ဖဲအဝဲဒၣ်မၠၣ်ဝတံၤဝ့ၢ်န့ၣ် မဒုၣ်သုးမီၤစိရိၤဟဲနုာ်လီၤဝဲဒၣ်ဖဲ လါအ့ဖြ့ၣ် 27 သီဝံၤလၢခံန့ၣ် မ့ၢ်ပှၤဟဲက့ၤနုာ်လီၤလၢခူလၢဝ့ၢ် ဘၣ်ဆၣ်သနာ်က့ ပှၤတနီၤနီၤန့ၣ် ဟဲက့ၤနီၤ, တနီၤနီၤန့ၣ် ဟဲက့ၤတဘူၣ်ဘၣ်မးနီၤ, ပှၤလၢက့ၤအိၣ်သ့ၣ်တဖၣ်န့ၣ်ဝဲဒၣ် အတၢ်ဘံၣ်တၢ်ဘၢလီၢ်ကမၣ်တအိၣ်မးနီၤ, ကန့ၣ်တနီၤနီၤတက့ၤဘၣ်နီၤ, အဒုၣ်သုးမီၤစိရိၤကမၤပာ်လီၤဝဲဒၣ် တၢ်ပၢတၢ်ပြးနီၤ, ဒီးကၠိကီၢ်သ့ၣ်တဖၣ်ကအိးထီၣ်ကဒါဝဲဒၣ်န့ၣ် မ့ၢ်ဝဲဒၣ်ပှၤဟဲက့ၤအိၣ်ကၠိမးနီၤ, ထီၣ်ကၠိ, ကန့ၣ်ပှၤတနီၤန့ၣ် ကက့ၤထီၣ်ကၠိဒီး နာ်က့ပှၤတက့ၤဘၣ်နီၤ, ဒ်သ့ၣ်ညါအသိးတက့ၤဘၣ်, တၢ်ဒုးန့ၣ် တၢ်စးထီၣ်ဝဲလၢ ဒုၣ်ဒါသုးမီၤစိရိၤဟဲထီၣ်မၤတၢ်ထီၣ် စးထီၣ်လၢလါဒံၣ်စ့ဘၢၣ် 1 သီနီၤ, တုၤလၢအဝဲဒၣ်သုး ဒုၣ်ဒါသုးမီၤစိရိၤမၤတၢ်ထီၣ်ဒုးန့ၣ် ခးလီၤဝဲကျိဖးဒိၣ်နီၤ, ဒီးကဘီယူၤသ့ၣ်တဖၣ်ဟဲတၢၤလီၤမ့ၣ်ပိၢ်ဒီး သူဝဲဒၣ် drone သ့ၣ်တဖၣ်ဒီး အဝဲဒၣ် မ့ၣ်အူ မ့ၣ်ပိၢ်မ့ၣ်အူသ့ၣ်တဖၣ်နီၤ, မ့ၣ်ပိၢ်လၢအူထီၣ်တၢ်သ့ၣ်တဖၣ်န့ၣ် ဟဲခးလီၤဝဲကန့ၣ်အသိးန့ၣ် လီၢ်ကဝီၤဖိ ကမျၢၢ်ထံဖိကီၢ်ဖိန့ၣ် သံဝဲဒၣ် 20 ဘျဲၣ်ကနီၤ, သံဝဲဒၣ် 20 ဘျဲၣ်ဒီး ဘၣ်ဒိဘၣ်ထံးဝဲဒၣ်အိၣ်စ့ၢ်ကီးဒီး ပှၤဟံၣ်ပှၤဃီအူဝဲဒၣ်န့ၣ် အိၣ်ဝဲလၢ 500 ဃၣ်ဃၣ်ညါနီၤ, အိၣ်ဝဲဒၣ်န့ၣ် ဒၢးနာ်က့န့ၣ် ဟးဂီၤ တလၢဟးဂီၤန့ၣ် အိၣ်ဝဲဒၣ် 100 ဘျဲၣ် ဃၣ်ဃၣ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲအံၤမ့ၢ်ဝဲဒၣ်လၢကီးတရံး တီနီၢ်ကစၢၢ်ခီၣ်ထံး တၢ်ဒုးကစီၣ်ပာ်ဖျါက့ၤဝဲဒၣ် တစဲးဖိမးနီၤ. ဒုၣ်ဒါသုးမီၤစိရိၤန့ၣ် အတၢ်သံန့ၣ် ဒ်ပာ်ဖျါက့ၤန့ၣ် တၢ်သံဝဲန့ၣ် 300 ဘျဲၣ် ဘၣ်ဒိဝဲဒၣ် 600 ဘျဲၣ်တၢ် ဟဲထီၣ် 1000 န့ၣ် အတၢ်လၢာ်မးနီၤ. တၢ်ပသံတဘၣ်ဒိလၢာ် လၢာ်ဘၣ်ဆၣ်နာ်က့န့ၣ် အဘၣ်ဒိနာ်က့ ကအိၣ်တပျံၣ်တပျၢ်တနီၤနီၤ ကဘၣ်ဒိဝဲနးနးအိၣ်တနီၤ မ့ၢ်တပျံၣ်တပျၢ်န့ၣ် ယါလၢတၢ်မဲာ်ညါအတၢ်ဘျါမးနီၤ. အိၣ်ဒီးသုးသံသရၣ်သ့ၣ်တဖၣ် ယါတၢ်မဲာ်ညါန့ၣ် တၢ်သံ တၢ်မ့ၢ်ကိညါထီၣ်ဒီး အသံမးနီၤ. ပှၤသုးဖိသံဒ်သိးလိာ်တဲလၢၤဘၣ်ဒီး လၢအတၢ်မၤမူတၢ်မူဘျီဒီးတၢ်သံနီၤ ဆီတလဲက့ၤဝဲ သံဒီးဟဲလၢသီတဂၤ ဟဲလၢသီတဂၤ အါသီဘၣ်တၢ်သံဒီးယမးနီၤ. အဝဲန့ၣ်မ့ၢ်ဝဲဒၣ်လၢ အဝဲကီးတရံးကစၢၢ်ခီၣ်ထံး ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်ဒုးကဲကိးမံၤန့ၣ် တၢ်သံဝဲဒၣ် တၢ်ကစီၣ်ပာ်ဖျါဝဲဒၣ်အလၢပှဲၤန့ၣ်လီၤ. ဒီးတဟါညါတၢ်ကစီၣ်ခဲလၢာ်အိၣ်ပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုး တၢ်ဘျုး.